လၢအဆှၢပှၤလၢ 2023 နံၣ်အတၢ်လဲၤပူၤ ပှဲၤဒီးယွၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလီၤ. ဒီးခဲအံၤဒ်န့ၣ်ဒီး ကစၢ်ယွၤအဘျုးအဖှိၣ်ဒီးပူၤဃီလၢ 2024 နံၣ်အပူၤ လၢနံၣ်ဒီးလါသီအပူၤန့ၣ်လီၤ. ဒီးတၢ်န့ၣ်အဃိန့ၣ်ဒီး သးအိၣ်ဆၢဂ့ၤဆၢဝါက့ၤပှၤကညီဘျၢထံခိၣ်ဆၢဖိလံၤကိးဂၤ လၢအိၣ်လၢထံလီၢ်ကီၢ်ပူၤ ထံဆၢကီၢ်ဆၢထံဂၤကီၢ်ဂၤ မ်နံၣ်ထီၣ်သီကဲစိာ်န့ၢ်သုလၢတၢ်သးခု တၢ်သးမုာ် တၢ်အီၣ်ကူအီကွဲၤဒီးတၢ်မၤနံၤမၤနၢၤကိးဒံကိးနီၢ်ဂၤဒဲးန့ၣ်တက့ၢ်. စံးဘျုးကစၢ်ယွၤအဘျုးအဖှိၣ်ဒိၣ်မးဒီး ကစၢ်ယွၤဆှၢခီဖျိပှၤလၢ တုၤလၢ 2024 နံၣ်အပူၤအဃိဒီး ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ် ခိၣ်ဆၢဖိလံၤကိးဒံနီၢ်ဂၤဒဲးလၢ နံၣ်သီလါသီအပူၤ သုကဒိးန့ၢ်ဘၣ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအါ, ယွၤအတၢ်အံးထွဲကွၢ်ထွဲအတၢ်ဒီသဒၢသ့ၣ်တဖၣ်, ကစၢ်ယွၤအတၢ်သူၣ်ကယာ်သ့ၣ်တဖၣ် လၢနံၣ်သီလါသီပူၤပှဲၤဒီးယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ အတၢ်သူၣ်ခုသးခုတၢ်သူၣ်မံသးမုာ်လၢပှဲၤန့ၣ် မ့ၢ်တၢ်ဆၢဂ့ၤထုကဖၣ်လၢခိၣ်ဆၢဖိလံၤကိးဒံနီၢ်ဂၤဒဲးအဂီၢ်န့ၣ်လီၤ. တၢ်ဘျုး 2024 နံၣ် နံၣ်ထီၣ်သီ ကဲစိာ်န့ၢ်သု တၢ်သူၣ်ခုသးခု တၢ်သူၣ်ဖှံသးညီ တၢ်လုၢ်တၢ်ပှဲၤန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်သုလၢခိၣ်ဆၢဖိလံၤကိးဂၤဒဲးန့ၣ်လီၤ. မ်ယွၤလၢအမူဝဲတဂၤ အတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ ကလီၤဘၣ်လၢပဝဲပှၤကညီဘျၢထံခရံာ်ဆၢဖိလံၤကိးဒံနီၢ်ဂၤဒဲးန့ၣ်လီၤ. ပစံးဘျုးက့ၤကစၢ်ယွၤလၢဆှၢထံၣ်န့ၢ်ပှၤ 2023 နံၣ် ဒီးတုၤလီၤလၢနံၣ်သီလါသီလၢမ့ၢ်ပှၤလိာ်သကိးသး လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ကစၢ်ယွၤအတၢ် ဟ့ၣ်ပှၤတၢ်ဃူတၢ်ဖိး တၢ်ဂံၢ်တၢ်ဘါ လၢနီၢ်ခိနီၢ်သးန့ၣ် မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲး.